ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနံၤညါအံၤန့ၣ် ကဲဝဲဒၣ်တၢ်အဲၣ်အမုၢ်နံၤ, ပှၤသ့ၣ်ညါဝဲဒၣ်လၢဟီၣ်ခိၣ်ဒီဖျၢၣ် ဘၣ်တၢ်ကိးဝဲဒၣ်တၢ်တနံၤညါအံၤမံၤလၢ Valentine's Day, ပှၤလၢအအဲၣ်အကွံလိာ်သးသ့ၣ်တဖၣ် ကဟ့ၣ်လီၤသးလၢဖီ ကပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံ, တနီၤနီၤန့ၣ်ဒီး မ့မ့ၢ်လၢပှၤကျိၣ်အိၣ်စ့အိၣ်န့ၣ်ဒီး ကဟ့ၣ် present ဝဲဒၣ် အတၢ်အဲၣ်တီသ့ၣ်တဖၣ်န့ၣ် လၢတၢ်ထူးတၢ်တီၤ လၢတၢ်လုၢ်ဒိၣ်ပှ့ၤဒိၣ်, တနီၤနီၤန့ၣ် ဟ့ၣ်လၢလ့ၣ်မ့ၣ်အူမီတီကါ လၢဒၢးလၢလီၢ် လၢတၢ်လီၢ်တၢ်ကျဲ လၢစံၣ်လၢနၤမးအိၣ်ဒံး, အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်အဲၣ်အသဟီၣ်, တၢ်အဲၣ်အသဟီၣ် အဃိသတးဒီးန့ၣ်ဒီး လၢပှၤသူၣ်စၢ်သးဘီၣ်အကျါသနာ်က့တဘျီဘျီ လီၤဆီဒၣ်တၢ် တၢ်အဲၣ်မုၢ်နံၤမ့ၢ်တုၤဃီၤန့ၣ် အိၣ်ဒီးတၢ်လီၤဘၣ်ယိၣ်, ပဒိၣ်န့ၣ်ထုးထီၣ်ဝဲဒၣ်တၢ်ကလုၢ်လၢပှၤသးစၢ်သ့ၣ်တဖၣ်န့ၣ် အဝဲဒၣ်တၢ်တဟ့ၣ်ခွဲးလၢအသုဝဲသ့ၣ်တဖၣ်န့ၣ် ကလဲၤထံၣ်လိာ်သးလၢ hotel ပူၤဘၣ်, အဃိသတးဒီးန့ၣ် အသုဝဲ ခီဖျိလၢတထံၣ်လိာ်သးလၢ hotel ပူၤဘၣ် ထံၣ်လိာ်သးတသ့ဘၣ်အဃိသတးဒီး အသုဝဲလဲၤတပျုာ်ဝဲဒၣ်လၢတၢ်ခဲကျါ အိၣ်ဒီးက့ၤ, အဃိသတးဒီးနမၤတဘၣ်ဘၣ် ပဒိၣ်န့ၣ်ဒီး အဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ, မ့ၢ်တုၤဃီၤလၢတၢ်အဲၣ်မုၢ်နံၤန့ၣ် ပှၤသးစၢ်သ့ၣ်တဖၣ်န့ၣ် အဝဲဒၣ် တနီၤနီၤန့ၣ် အညါစၢ်တလၢ အိၣ်ဒၣ်တၢ်ထဲ 12, 13, 14, 15 နံၣ်လီၤ. အဃိသတးဒီးန့ၣ်ဒီး ဘၣ်ယိၣ်ဝဲဒၣ်လၢ ကဒၢထီၣ် အဲၣ်လိာ်သးဒ်ပနၢ်ပၢၢ်, ဘၣ်ဆၣ်နာ်က့ဒီးန့ၣ်ဒီး တၢ်ဒီသဒၢသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီး, အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ် တၢ်အဲၣ်မုၢ်နံၤ လၢဘၣ်တၢ် ပကတဲကလဲၣ်ဃီလဲၣ် နၢ်ပၢၢ်ကမၣ်ဝဲဒၣ်အဂ့ၢ်အကျိၤသ့ၣ်တဖၣ် လဲၤဆါကျးဒၣ်ဖးယံၤဖးထီလီၤ. အဃိသတးဒီးန့ၣ်ဒီး မ့မ့ၢ်လၢအနီၢ်ကီၢ်ဃီန့ၣ် တၢ်လၢတၢ်အဲၣ်အမုၢ်နံၤန့ၣ် အဝဲဒၣ်ဘၣ်တၢ်ကွဲးဃီၤဝဲဒၣ်လၢသရၣ်တဂၤကွဲးဝဲဒၣ် သရၣ်တဂၤန့ၣ် အမံၤဝဲဒၣ်လၢ เจริญ ยะธิกุล အဝဲကွဲးဝဲဒၣ် တၢ်ကွဲးတခါအံၤန့ၣ် တထီဘၣ်, ကွဲးဝဲဒၣ်ဖုၣ်ဖုၣ်ကိာ်ဖိဘၣ်ဃးဒီး တၢ်အဲၣ်တၢ်ကွံ အမုၢ်နံၤ အတၢ်ကဲထီၣ်သးအဂ့ၢ်အကျိၤသ့ၣ်တဖၣ် ကွဲးဝဲဒၣ်လၢ လါထီၣ် 14 သီ လါ February 2018, 19, 20, 21 ကွဲးဝဲဒၣ်ထီၣ်ဘး 3 နံၣ်လံနီၤ တၢ်ကွဲးတခါအံၤ, အဝဲတဲဝဲဒၣ်လၢယိၤကျိာ် ကွဲးဝဲဒၣ်ဒ်အံၤ Valentine ทำไมเปรียบเหมือนวันแห่งความรัก တၢ်လၢ Valentine န့ၣ် ဘၣ်မတၤဒ်လဲၣ် တဲဝဲဒၣ်ပဘၣ်ဟ့ၣ်အီၤဒ်သိးဒီး အမ့ၢ်ဝဲဒၣ် တၢ်အဲၣ်အမုၢ်နံၤန့ၣ်လဲၣ်. အဝဲကွဲးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်တၢ်လၢ Valentine န့ၣ် ကဲဝဲဒၣ်ပှၤလၢ အမံၤဟူတဂၤ လၢခရံာ်အတၢ်ဘူၣ်တၢ်ဘါ တကရၢအပူၤ, ဒီးဘၣ်တၢ်ကိးအမံၤလၢ Saint Valentine, ဒီးအဝဲဒၣ်မ့ၢ်ဝဲပိာ်ခွါတဂၤ လၢအသူၣ်ကံၢ်သးလဲပူၤန့ၣ် အိၣ်ပှဲၤမးဒီးတၢ်အဲၣ်တၢ်ကွံ တဲဝဲဒၣ်တၢ်လၢ Saint Valentine တဂၤအံၤ, ဒီးအဝဲဒၣ်အိၣ်စ့ၢ်ကီးဒီးတၢ်မုၢ်လၢ်တၢ်တိာ်ပာ်အဂ့ၤ ဆူပှၤလၢအိၣ်ဘူးအိၣ်တံၢ်ဒီးအီၤသ့ၣ်တဖၣ်ကိးဒံနီၢ်ဂၤဒဲးအဖီခိၣ်န့ၣ်လီၤ. အခီပညီအဝဲန့ၣ် တအိၣ်ဒီးတၢ်ကူၣ်အၢကူၣ်သီနီတမံၤဘၣ် လၢပှၤလၢအိၣ်လၢအခိၣ်ဃၢၤသ့ၣ်တဖၣ်န့ၣ်အကျါ, ဘၣ်ဆၣ်သနာ်က့ တဲဝဲဒၣ်အတၢ်အိၣ်မူန့ၣ် မ့ၢ်တၢ်လၢအလီၤသးအုးအကတၢၢ်န့ၣ် Valentine, Saint Valentine တဂၤအံၤန့ၣ် ဘၣ်တၢ်မၤသံကွံာ်အီၤဖဲ လါ February 14 သီ ခရံာ်နံၣ် 270 န့ၣ်လီၤ. ပူၤကွံာ်နံၣ်လၢကထိလံ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်, တၢ်ဂ့ၢ်ဝဲန့ၣ် စးထီၣ်ကဲထီၣ်ဝဲအသးဖဲ ခရံာ်နံၣ် 200 ဘျဲၣ်ဘျဲၣ်, ဖဲန့ၣ်အခါန့ၣ် ပှၤခရံာ်ဖိ အခိၣ်အနၢ်သ့ၣ်တဖၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးဘၣ်ထွဲဘၣ်ဃးလိာ်သးဒီးပှၤခရံာ်ဖိ, အဃိသတးဒီးပဒီပုၢ်ဝဲၢ်ဘါသီခါသ့ၣ်တဖၣ်သုကနၣ်သ့, ဒ်သိးဒီးသုကနၢ်ပၢၢ်ထွဲဘၣ်ဃးဒီးတၢ်အဲၣ်အမုၢ်နံၤ, ပကိးဝဲဒၣ်လၢ Valentine တနံၤညါအံၤအဂ့ၢ်အကျိၤ, ဒ်သိးဒီးသုကနၢ်ပၢၢ်ထွဲစ့ၢ်ကီးနီၤ. အဝဲဒၣ် တဲဝဲနီၤ ဖဲန့ၣ်အခါန့ၣ်ဒီး ပှၤခရံာ်ဖိ အဝံသးစူၤဖဲ ခရံာ်နံၣ် 200 ဘျဲၣ်ဘျဲၣ်အဆၢကတီၢ်ခါန့ၣ် ပှၤခရံာ်ဖိအခိၣ်အနၢ်သ့ၣ်တဖၣ် လၢအအိၣ်ဝဲဒၣ်လၢ Rome, ခါခါအံၤဒုးအိၣ်ဝဲဒၣ်လၢ Italy အကီၢ်န့ၣ်နီၤ, အမံၤဝဲဒၣ်လၢ Valentinus, Valentinus တနီၤကိးလၢ Valentine တဂၤဃီလီၤနီၤ, Valentine ဒီး Valentinus န့ၣ် တဂၤဃီလီၤ. ဒီးတဲဝဲဒၣ် Valentine န့ၣ်န့ၣ် အဝဲဒၣ်မ့ၢ်ပှၤတဂၤ ယိၤတဲဝဲဒၣ်လၢ เป็นผู้ที่เปี่ยมล้นไปด้วยความรักและความเมตตาต่อเพื่อนมนุษย์ Valentine တဂၤအံၤန့ၣ် အဝဲဒၣ်မ့ၢ်ပှၤလၢ အသူၣ်အသးပူၤန့ၣ် အိၣ်ပှဲၤဒီးတၢ်အဲၣ်တၢ်ကွံ, ပှဲၤဒီးတၢ်အဲၣ်တၢ်ကွံဆူ ပှၤလၢအခိၣ်အဃၢၤ ဆူအတမူအတကိးသ့ၣ်တဖၣ်အအိၣ်န့ၣ်လီၤ. အဝဲဒၣ်အတၢ်ဖံးတၢ်မၤမ့ၢ်ဝဲဒၣ်ဒ်အံၤ တဲဝဲဒၣ် วันแล้ววันเล่า ယိၤတဲဝဲနီၤ วันแล้ววันเล่าท่านจะนำอาหารของใช้จำเป็นไปวางไว้ที่ประตูบ้านของคนที่อดอยากยากจน တနံၤဘၣ်တနံၤနီၤ အဝဲဒၣ် Valentine တဂၤအံၤန့ၣ် အတၢ်မၤန့ၣ် မ့ၢ်ဝဲဒၣ် အဝဲလဲၤကၠီၣ်ဝဲဒၣ်တၢ်အီၣ်သ့ၣ်တဖၣ်နီၤ တၢ်သူတၢ်ကွဲသ့ၣ်တဖၣ် လၢပှၤလၢအနီၢ်ဖှီၣ်နီၢ်နးသ့ၣ်တဖၣ် အပဲတြီမဲာ်ညါနီၤ မၤဝဲဒၣ်ကန့ၣ်ထီဘိတပယူာ်ဃီလီၤ. ထီဘိတပယူာ်ဃီမ့ၢ်ဝံၤဘျီန့ၣ် အဝဲဒၣ်မၤဝဲဒၣ်ဒ်န့ၣ်န့ၣ် ကွဲးဝဲဒၣ်လၢအဝဲသနာ်က့တပာ်ဖျါထီၣ်အကစၢ်သးလၢအဝဲဒၣ်မ့ၢ်ပှၤလၢအလဲၤဟ့ၣ်တၢ်ဘၣ်. ဘၣ်မတၤဒ်လဲၣ်န့ၣ် တဲဝဲဒၣ်ဖဲန့ၣ်အခါန့ၣ် ခရံာ်အတၢ်ဘါန့ၣ် တဘၣ်တၢ်တူၢ်လိာ်အီၤနီၤ လၢအဝဲရိမ့ၤ ပှၤ ပကတဲကလဲၣ်ဃီလဲၣ် လၢရိမ့ၤသ့ၣ်တဖၣ်အကျါဘၣ်နီၤ တဘၣ်တၢ်တူၢ်လိာ်ပှၤခရံာ်ဖိဒံးဘၣ် အဆၢကတီၢ်ဖဲန့ၣ်အခါန့ၣ်. အဃိသတးဒီးန့ၣ်ဒီး ပှၤမ့ၢ်သ့ၣ်ညါလၢနကဲပှၤခရံာ်ဖိန့ၣ် အခီပညီ ဖဲန့ၣ်အခါန့ၣ် တၢ်လီၤဘၣ်ယိၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး တဲဝဲဒၣ်အဆၢကတီၢ်ဖဲန့ၣ်အခါန့ၣ် ပှၤတဂၤလၢ်လၢ်မ့ၢ်ဂ့ၤ လၢအမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဘၣ်တၢ်ပာ်ပနီၣ်ဝဲဒၣ်လၢမ့ၢ်တၢ်ကမၣ်ဖးဒိၣ်တခါန့ၣ်လီၤ. ဘၣ်တၢ်ပာ်ပနီၣ်လၢအမ့ၢ်တၢ်ကမၣ်ဖးဒိၣ်တခါ, ဒီးတဲဝဲ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ပှၤလၢအကဲထီၣ်က့ၤပှၤခရံာ်ဖိသ့ၣ်တဖၣ်န့ၣ် ဘၣ်တၢ်ဖီၣ်အသုဝဲ ခဲလၢာ်ခဲဆ့ဒီဒူၣ်ဒီထၢ, သူဝဲဒၣ်တၢ်ကတိၤလၢတဲဝဲ ใครก็ตามที่เชื่อในองค์พระเยซูคริสต์ถือว่ามีความผิดอย่างร้ายแรง พวกคริสเตียนจำนวนมากที่ถูกจับไป ပှၤအါဒံအါဂၤ ပှၤခရံာ်ဖိသ့ၣ်တဖၣ် ဂီၢ်မုၢ်ဂီၢ်ပၤ လၢဘၣ်တၢ်ဖီၣ်အသုဝဲသ့ၣ်တဖၣ် ဒီးဘၣ်တၢ်က့ၤမၤအၢမၤနး မၤသံမၤဆါအသုဝဲသ့ၣ်တဖၣ်, ဒီးလၢပှၤအါဒံအါဂၤ ဂီၢ်မုၢ်ဂီၢ်ပၤအကျါန့ၣ် ပၣ်ဃုာ်စ့ၢ်ကီးဒီး Valentine လၢပှၤကျါစ့ၢ်ကီးန့ၣ်လီၤ. အဝဲဒၣ်ဘၣ်တၢ်ဖီၣ်ဃုာ်အီၤ လၢ ရိမ့ၤ ပှၤဒိၣ်စိသ့ၣ်တဖၣ် အခိၣ်အနၢ်သ့ၣ်တဖၣ်အကျါန့ၣ်လီၤ. အဝဲဒၣ် Valentine တဂၤအံၤန့ၣ် တဲဝဲတုၤမ့ၢ်လၢပှၤဖီၣ်လၢပှၤအါဂၤကျါ အဝဲပၣ်ဃုာ်လၢပှၤကျါစ့ၢ်ကီးန့ၣ် ဘၣ်တၢ်မၤအၢမၤနးအီၤ, ယိၤတဲဝဲဒၣ်လၢ ถูกทรมาน และบังคับขู่เข็ญต่างๆ นานาให้ปฏิเสธพระเยซูคริสต์ အဝဲဒၣ်ဘၣ်တၢ်မၤအၢမၤနးအီၤအကလုာ်ကလုာ်ဝံၤဘျီန့ၣ် ဘၣ်တၢ်မၢဆူၣ်အဝဲဒၣ် Valentine တဂၤအံၤန့ၣ် လၢကပာ်တ့ၢ်ကွံာ်ခရံာ်တၢ်ဘူၣ်တၢ်ဘါ, အခီပညီသုတဘါခရံာ်လၢတဂ့ၤ, ဘၣ်ဆၣ်သနာ်က့ တဲဝဲဒၣ် တၢ်မၤအၢမၤနးသ့ၣ်တဖၣ်န့ၣ် အဝဲဒၣ်တမၤနၢၤဝဲဒၣ် Valentine ဘၣ်. ဒီးတကးဒံးဘၣ် ပှၤဒ်မၤအၢအီၤန့ၣ် အဝဲအိၣ်လၢဃိာ်ပူၤန့ၣ် အဝဲဒ်လီၣ်ဖျါထီၣ်ဝဲဒၣ်အတၢ်အဲၣ်တၢ်ကွံ ဆူပှၤလၢအိၣ်လၢအခိၣ်အဃၢၤသ့ၣ်တဖၣ်န့ၣ် အဝဲဒၣ်ဃ့ဘါထုကဖၣ်တၢ် လၢပှၤအိၣ်လၢအခိၣ်ဃၢၤသ့ၣ်တဖၣ်အဂီၢ်, ဒီးဝံၤဘျီန့ၣ်တကးဒံးဘၣ် အဝဲဒၣ်ဃ့ဘါထုကဖၣ်စ့ၢ်ကီးဝဲဒၣ်လၢ ဃိာ်အခိၣ်အဖိမုၣ်တဂၤအဂီၢ်စ့ၢ်ကီး, ဃိာ်ခိၣ်ဖိမုၣ်တဂၤအံၤန့ၣ် အမဲာ်ဘျီၣ် အမံၤဝဲဒၣ်လၢ Asterius တၢ်ပိာ်မုၣ်တဂၤအံၤ, အဝဲဒၣ် Valentine န့ၣ် ဃ့ဘါထုကဖၣ်ဝဲဒၣ်လၢ Asterius တဂၤအံၤအဂီၢ်, ပကတဲတ့ၢ်မးလၢခံကတၢၢ်န့ၣ် ခီဖျိလၢ Valentine တဂၤအံၤ အတၢ်ဃ့ဘါထုကဖၣ်န့ၣ် အဝဲ ဃိာ်ကစၢ်အဖိမုၣ်တဂၤအံၤန့ၣ် အမဲာ်ချံထံၣ်ထီၣ်က့ၤတၢ်န့ၣ်လီၤ. တဲဝဲဒၣ်ဒ်န့ၣ်, တုၤမ့ၢ်လၢအမဲာ်ချံထံၣ်ထီၣ်က့ၤတၢ်ဘျီန့ၣ် ဃိာ်ကစၢ်တဂၤအံၤသနာ်က့ လၢခံဘျီန့ၣ် အဝဲကဲထီၣ်က့ၤဝဲဒၣ်ပှၤခရံာ်ဖိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် တကတၢၢ်ဝဲဒၣ်ဖဲန့ၣ်ဘၣ်. တုၤမ့ၢ်လၢစီၤပၤ ရိမ့ၤအစီၤပၤကိးဝဲဒၣ်လၢ တၢ်လၢ จักรพรรดิ န့ၣ် ဒုးကမ့ၢ်လၢ emperor လီၤနီၤ. Emperor Claudius ခံဂၤတဂၤတဲဝဲ လၢဝဲအိၣ်ဝဲဒၣ်လၢဝ့ၢ်ရိမ့ၤန့ၣ် တုၤမ့ၢ်လၢအဝဲဒၣ်သ့ၣ်ညါဝဲဒၣ်လၢ Claudius တဂၤန့ၣ် ကဲထီၣ်က့ၤဝဲဒၣ်ပှၤခရံာ်ဖိတဘျီန့ၣ် ဃိာ်ခိၣ်တဂၤန့ၣ်မ့ၢ်နီၤ. တုၤမ့ၢ်လၢသ့ၣ်ညါဝဲဒၣ်ဃိာ်ခိၣ်တဂၤအံၤ ကဲထီၣ်က့ၤပှၤခရံာ်ဖိဘျီန့ၣ် အဝဲဒၣ်သးအ့န့ထီၣ်တၢ်ဒိၣ်မးန့ၣ်လီၤ. သးအ့န့ထီၣ်တၢ်ဒိၣ်မးန့ၣ်လီၤ. ဝံၤဘျီန့ၣ် တဲဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်န့ၣ် လၢမၢပှၤလဲၤဖီၣ်ဝဲဒၣ် တမ့ၢ်ဖီၣ်ဃိာ်ခိၣ်တဂၤအံၤဘၣ် မၢဝဲဒၣ်ပှၤလဲၤဖီၣ်ဝဲဒၣ် Valentine တဂၤအံၤန့ၣ် လၢဘၣ်တၢ်ကိးဝဲဒၣ်လၢ Valentinus တဂၤအံၤ မၢပှၤလဲၤဖီၣ်ဝဲဒၣ် Valentinus တဂၤအံၤ ဝံၤဘျီန့ၣ် ဟ့ၣ်ဝဲဒၣ်တၢ်ကမၣ်နးနးကျံၤကျံၤ ဒီးတုၤလၢအကတၢၢ်ဘျီန့ၣ် မၢပှၤကူးဝဲဒၣ်အကိာ် ခီပညီ မၤသီၣ်တဲာ်ကွံာ်ဝဲဒၣ်အကိာ်ဘိန့ၣ်လီၤ. ယိၤတဲဝဲဒၣ်လၢ ลงโทษวาเลนตินัสอย่างหนัก ให้นำไปโบยแล้วตัดศีรษะ မၤဒၢၣ်မၤလီၤဝဲဒၣ်ဘျဲဘျဲမၤဝံၤလီၤန့ၣ် ကူးက့ၤဝဲဒၣ်အကိာ်န့ၣ်လီၤ. ဒီးတဲဝဲဒၣ်တချုးလၢ Valentinus Valentine တဂၤအံၤ ကဘၣ်တၢ်မၤသံအီၤဘၣ်န့ၣ် အဝဲဒၣ်ကွဲးဝဲဒၣ်တၢ်ပရၢဖုၣ်ဖုၣ်ကိာ်ဖိ တကုးဖိ ဝံၤဘျီန့ၣ်ဒီး ဆှၢန့ၢ်ဝဲဒၣ်လၢဃိာ်ခိၣ်တဂၤအဖိမုၣ်အအိၣ်န့ၣ် တဂၤဃီလၢအမံၤလၢ ဝံသးစူၤ Claudius အဖိမုၣ်န့ၣ်မ့ၢ်နီၤ အဝဲဒၣ်ဆှၢန့ၢ်ဝဲဒၣ်ဃိာ်ခိၣ်တဂၤအဖိမုၣ်အတၢ်ပရၢ ဒီးအဝဲကွဲးလီၤဝဲဒၣ်အမံၤလၢအကတၢၢ်န့ၣ် လၢယိၤကျိာ်တဲဝဲဒၣ် จาก Valentine ของเธอ from your Valentine လၢကလီၤဝါကျိာ်တဲဝဲဒၣ်ဒ်န့ၣ် အဃိသတးန့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဖဲဂီၤ 14 သီ February ခရံာ်နံၣ် 2070 န့ၣ် အဝဲဒၣ် Valentine တဂၤအံၤ ဘၣ်တၢ်လဲၤဒီၣ်ကွံာ်အကိာ်ဝံၤဘျီန့ၣ် အကၠိၣ်န့ၣ် ဘၣ်တၢ်လဲၤခူၣ်လီၤဝဲဒၣ် လၢတၢ်လီၢ်တတီၤ ပကိးဝဲဒၣ်လၢ Flaminian Flaminian Way ခါခါအံၤန့ၣ် အဝဲဒၣ်အိၣ်ဝဲဒၣ်လၢ ပကတဲဒ်လဲၣ်ခီလဲၣ် ယိၤတဲဝဲဒၣ် ภายหลังมีโบสถ์หลังใหญ่สร้างขึ้นคร่อมสุสานของท่าน လၢခံဘျီန့ၣ် Valentine အပူၤန့ၣ် သရိာ်ဖးဒိၣ်တဖျၢၣ်ဘၣ်တၢ်လဲၤသူၣ်ထီၣ်အီၤ ဖဲအပူၤအဖီခိၣ်တလဲၤလဲၤ ကဲဝဲဒၣ်တၢ်ပနီၣ်တခါ လၢအဝဲဒၣ်မ့ၢ်ပှၤလၢအဂ့ၤ အိၣ်ဒီးသးအတၢ်အဲၣ်တၢ်ကွံဆူပှၤအဂုၤအဂၤသ့ၣ်တဖၣ်အဂီၢ် ဘၣ်တၢ်လဲၤသူၣ်ထီၣ်က့ၤဝဲဒၣ်သရိာ်ဖးဒိၣ်တဖျၢၣ်န့ၣ် လၢအပူၤခိၣ်ထီၣ်န့ၣ်လီၤ. အဃိသတးဒီးအဝဲအံၤန့ၣ် တုၤမ့ၢ်လၢဖဲန့ၣ်ဝံၤအလီၢ်ခံဘျီန့ၣ်ဒီး ဘၣ်တၢ်ဟံးန့ၢ်ဝဲဒၣ် 14 သီ လါ February န့ၣ် ကဲထီၣ်က့ၤဝဲဒၣ် တၢ်အဲၣ်အမုၢ်နံၤန့ၣ်လီၤ. ကိးဝဲဒၣ်လၢ Valentine အဃိသတးဒီးအဝဲန့ၣ်ဒီး ဒ်သိးဒီးယတဲတ့ၢ်လံဖဲတိာ်ခူၣ်လီၤနီၤ အဂ့ၢ်အကျိၤန့ၣ် ဟဲသးန့ၣ် လၢပှၤတဂၤအဂ့ၢ်အကျိၤ လၢမ့ၢ်ပှၤလၢအသူၣ်ဂ့ၤသးဝါ မ့ၢ်ပှၤလၢသူၣ်ကညီၤသးကညီၤတၢ်သ့ အဲၣ်ပှၤလၢအခိၣ်အဃၢၤဟ့ၣ်မၤစၢၤတၢ် လီၣ်ဖျါထီၣ်တၢ်အဲၣ်တၢ်ကွံဆူပှၤ လၢအခိၣ်အဃၢၤသ့ၣ်တဖၣ် အဃိသတးဒီးအဝဲန့ၣ်မ့ၢ်တၢ်ဂ့ၤဖးဒိၣ်တခါညါ အဃိသတးဒီးတနံၤညါအံၤ ပမ့ၢ်မၤတၢ်ဂ့ၤတၢ်ဝါဆူ ပှၤဂၤ လီၣ်ဖျါထီၣ်ပတၢ်အဲၣ်တၢ်ကွံဆူပှၤဖှီၣ်ပှၤနး လီၣ်ဖျါထီၣ်ပတၢ်သူၣ်အိၣ်သးအိၣ်ဆူပှၤလၢ အက့အကွဲၢ်အလီၤစဲၣ်လီၤနိသ့ၣ်တဖၣ် မ့ၢ်တၢ်လၢ ကဂ့ၤဒိၣ်န့ၢ်ဒံးလၢ အဝဲဒၣ်လဲၤထံၣ်လိာ်သး ဒီး ဆ့လိာ်သးဒီး ပိာ်မုၣ်ဧါ, မ့မ့ၢ်ပိာ်မုၣ်ဒီးဆ့လိာ်သးဒီးပိာ်ခွါဒ်န့ၣ် ကဂ့ၤဒိၣ်တစဲးဖိမ့ၢ်နီၤ, ခီပညီပမ့ၢ်မၤကဒါလၢ တၢ်ဂ့ၤတၢ်ဝါတကပၤန့ၣ် တၢ်လၢပှၤကညီန့ၣ် အနီၢ်ကီၢ်န့ၣ် တၢ်အဲၣ်တၢ်ကွံန့ၣ် တလိၣ်မ့ၢ်တၢ်တနံၤညါအံၤဘၣ်, တမ့ၢ် February 14 သီဘၣ်နာ်က့န့ၣ် ချုးလိာ်သးကိးမုၢ်နံၤဒဲးလီၤ မ့ၢ်တဲလိၤလိၤ, အဃိသတးလီၤဆီဒၣ်တၢ်တၢ်တနံၤညါန့ၣ်ဒီး မ်ပကဟဲကွၢ်ထံဆိကမိၣ်သကိးကဒါက့ၤ လၢတၢ်အဲၣ်အမုၢ်နံၤန့ၣ် အခီၣ်ထံးခီၣ်ဘိန့ၣ် အဟဲသးဒ်လဲၣ်, ဒီးအဟဲသးဝဲဒၣ်ဒ်သိးဒီးယတဲပၠးသုန့ၣ်လီၤနီၤ, ကဲဝဲဒၣ်ပှၤတဂၤ အတၢ်အဲၣ်တၢ်ကွံဆူပှၤလၢအိၣ်လၢအခိၣ်ဃၢၤသ့ၣ်တဖၣ်အဖီခိၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်အဲၣ်မုၢ်နံၤလၢတၢ်တနံၤညါအံၤ လၢယဟဲဒုးသ့ၣ်ညါတဲပၠးတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.